တဟါညါအံၤ ပသးခုတူၢ်လိာ်ဘၣ်သုလၢ podcast အဆိကတၢၢ်တဘျီ, တနံၤညါပကဟဲတဲဘၣ်ဃးဒီးကစၢ်ယွၤတၢ်မၤဂ့ၤလၢပတၢ်အိၣ်မူအပူၤ, ပကဟဲတဲဘၣ်ဃးဒီး ပတၢ်အုၣ်သး လၢကစၢ်ယွၤမၤတၢ်လၢပတၢ်အိၣ်မူပူၤ, ကစၢ်ယွၤမူပှၤလၢပခီၣ်ထံး ဒ်လဲၣ်ဒ်လဲၣ်အဃိန့ၣ်, အဃိန့ၣ် ကစၢ်ယွၤကိးနၤ, နဟဲက့ၤဒၣ်လၢကစၢ်ယွၤအခီၣ်ထံးန့ၣ် စးထီၣ်ဖဲလဲၣ်လံလဲၣ်. စးထီၣ်ဖဲ 2019 ဘၣ်ဖဲ COVID စးန့ၣ်နီၤ. မ့ၢ်မ့ၢ်, ဝီလံန့ၣ်မး. ယဲဒၣ်ဖဲ 2022, COVID ဝံၤဖဲန့ၣ် တၢ်န့ၣ် ပတၢ်ဘူးထီၣ်ဘူးလီၤလိာ်သးလီၤမး. ယဲဒၣ်န့ၣ် ဖဲ 2019 ကန့ၣ်လၢ ယသ့ၣ်နီၣ်ဒံး တိ ဖဲန့ၣ်ခါ ပအိၣ်လၢ State ဖလံ တိဟဲလီၤ လၢခံလၢ အဝဲဒၣ်ဝီလံဟဲလီၤ. တိ နတဲဘၣ်နတၢ်အုၣ်သးတကဲးဖိ. မ့ၢ်ဘၣ်တဲ တချုးလၢကစၢ်ယွၤမၤထူၣ်ဖျဲးယၤန့ၣ် ယတၢ်အိၣ်မူန့ၣ် စးထီၣ်ကမၣ်ဖဲ စးခါကမၣ်ခီန့ၣ် ဘၣ်ဖဲ 2014 ဖဲယကဖျိထီၣ်ဝဲဒၣ် high school န့ၣ်မး, ယကအိၣ်ဝဲဒၣ် 17 18 ဖဲန့ၣ်. နဟဲ Canada န့ၣ် နံၣ်မတၤလီၤ. ဟဲ Canada လၢ 2009. နသးနံၣ်ကၠါဒံးက့လီၤ. မ့ၢ်. စးထီၣ်သးဖဲအဝဲဒၣ် ဖဲ 2014. မ့ၢ်, 2014 လီၤဒီး တချုးလၢယဖျိထီၣ် high school န့ၣ် စးထီၣ်အီလိဝဲဒၣ်မီး, စးထီၣ်အီလိသံး ဘံယၤ, ဒီးတုၤလၢဖျိဝံၤလီၤဒီး လီၤဒ်သိး free လီၤန့ၣ်လီၤဒီး လဲၤမၤက့ၤလီၤတၢ်, လဲၤမၤတၢ်ဒီး စးရ့မုၣ်ရ့သကိးဒီး အီမီးအီသံးလီၤဒီး အဝဲဟဲအါထီၣ်ညၣ်ဖီ, ညၣ်ဖီဝံၤလီၤဒီး နၢပံၤလီၤဒီး လဲၤလၢ club လဲၤလၢ bar အဝဲ လဲၤဖးယံၤညါမး, မ့ၢ်, လဲၤဖးယံၤညါ မုၣ်ကီၤလံၢ် တွံၢ်ဃီယၤ. ဖဲန့ၣ်ခါ မ့ၢ်နဆိကမိၣ်ယၤဒ်သိး မ့ၢ်နထူၣ်ဖျဲးကန့ၢ်ဒံးညါ, မ့ၢ်တၢ်မုၢ်လၢ်အိၣ်ဒံးဧါ. ဖဲန့ၣ်ခါ တဆိကမိၣ်နီတဘျီဘၣ်လၢ လၢ ဟဲဆ့ၣ်နီၤဖဲ ကတိၤကစၢ်ယွၤတၢ်မၤဂ့ၤ တဆိကမိၣ်နီတဘျီဘၣ်. မ့ၢ်မ့ၢ်မ့ၢ်, ဝံၤလီၤဒီး တဆီတဆီ, မ့ၢ်တဆီတဆီဘျီဒီး အဝဲ ဒ်ယံာ်ဒ်နးထီၣ်ဘျီဒီး လၢခံကတၢၢ်လီၤဒီး အီဟုးဒီးတၢ်မူၤတၢ်ဘှီးအဂုၤအဂၤဒီး Molly ဒီး mushroom ဒီး လၢခံကတၢၢ်န့ၣ် တၢ်လၢအစွဲယၤဒိၣ်ကတၢၢ်န့ၣ် meth အဝဲ ကိးလၢယါမါန့ၣ်, တၢ်မူၤတၢ်ဘှီးအဂၤကျါ ယအီနာ်က့ အတစွဲယၤဒ်သိး meth ဘၣ်. တုၤလၢ ယအီ meth လီၤဒီး စွဲယၤ စးစွဲယၤ. လၢတၢ်တဆီဆီလၢ တၢ်စး transform ကစၢ်ယွၤမူက့ၤနၤဒ်လီၤ မ့ၢ်န့ၣ်. မ့ၢ်လီၤန့ၣ် တချုးလၢကစၢ်ယွၤ ထုးထီၣ်က့ၤယၤ ကန့ၢ်ဒ် မ့ၢ်ဘၣ်တဲ အကပၣ်ဘီကၢ်ယၤလီၤ. ဘၣ်ဟဲတုၤလၢ the place of brokenness မ့တမ့ၢ်ဘၣ် ယတၢ်အိၣ်မူမ့ၢ်လဲၤဘျ့ဘျ့ဆှီဆှီလၢ တၢ်ကီတၢ်ခဲမ့ၢ်တအိၣ်နီတမံၤဘၣ် တနီသန့ၤသးလၢကစၢ်ယွၤဘၣ်. နစးဖဲလၢ 2019 ဖဲန့ၣ် ယအိၣ်စ့ၢ်ကီးဒီး relationship ဖဲန့ၣ်, relationship ဖဲန့ၣ်လီၤဒီး အဝဲ တၢ်လၢနကဲ ပိာ်ခွါန့ၣ် လၢ any relationship လီၤမး, နမ့ၢ်တဂၢၢ်တကျၢၤဘၣ် the whole family will fall apart လီၤ for sure လီၤ. လီၤဆီဒၣ်တၢ်မ့ၢ်လီၤထံၣ်ယၤလၢတၢ်မူၤတၢ်ဘှီးလီၤ ဝံၤလၢာ်လီၤမး, မ့ၢ် ဒီး ဖဲန့ၣ်ခါ နီၢ်ကီၢ်ဒီးယသးဒီး ယအဲၣ်ဒိးလၢ it worked, but it became very toxic because I was just into drugs and, yeah, and then for me to come back to God, God had to take away something that I love from me. Yeah. And he did it two times. First time, it didn't work. I tried to be good for a couple of months, and then I went back and do drugs, and yeah. And then the second time, that's when finally broke. And I remember ယသ့ၣ်နီၣ်ဒံး ရှဲရှဲဖိလီၤမးနီၤ, လၢတၢ်ဆံဒၢ ညီနုၢ်ပအိၣ်ဒီး အိၣ်ဒီးတၢ်ဆံဒၢလၢတၢ်ခးလး ဒ်သိး basement ဖိ ယချံးလီၤခီ ယမဲာ်ထံလီၤ, ယတဲကစၢ်ယွၤ အဝဲ ယတဲကစၢ်ယွၤစံၣ်ညီၣ်ယၤမး, တဘၣ်စံၣ်ညီၣ်ပှၤဂၤ စံၣ်ညီၣ်ယၤ, တၢ်ခဲလၢာ်ယတၢ်ကမၣ်လီၤ ယတဲကစၢ်ယွၤ, ဒီးယတဲကစၢ်ယွၤ ယမၤက့ၤလၢယဂံၢ်တန့ၢ်လၢၤဘၣ်, တန့ၢ်လၢၤဘၣ်, အဃိန့ၣ် မၤက့ၤဖဲတၢ်ဘၣ်နသး, စးထီၣ်ဖဲန့ၣ် စးထီၣ်သန့ၤက့ၤသးလၢကစၢ်ယွၤ, လၢယဂီၢ် အဝဲ ဖးနးညါယဲလီၤဂာ် ထဲန့ၣ် ကဂဲၤဆၢထၢၣ်တနံၤဂီၢ်တနံၤဂီၢ် လဲၤမၤတၢ်န့ၣ် လီၤဂာ်ဂံၢ်ဘါတအိၣ်လၢၤဒီး မ့ၢ်လီၤဒီး တၢ်လၢအဟ့ၣ်က့ၤယၤဂံၢ်ဘါဒီးအိၣ်လီၤ ကစၢ်ယွၤကလုၢ်ကထါ မ့ၢ်မ့ၢ် တအိၣ်အဝဲပှၤ အမ့ၢ်ပှၤသူၣ်ဘီၣ်သးစၢ်အိၣ်ဒီဒူၣ်လၢပတသ့ၣ်ညါဘၣ်မး, မိၢ်ပၢ်တနီၤန့ၣ် တပာ်သူၣ်ပာ်သးယံၤဘၣ် လဲၤမၤတၢ်ဟဲတုၤလၢကီၢ်တဘ့ၣ် လဲၤမၤတၢ် နသူၣ်တၢ်ဆၢထီၣ်ဒီးဖိ, တအိၣ်ဘၣ် ပနၢ်ဟူဘၣ်ပှၤသူၣ်ဘီၣ်သးစၢ်တနီၤန့ၣ် ဘၣ်လဲၤခီဖျိတၢ်ဖးအါညါ, တၢ်ဆိကမိၣ်ဆိကမးဂ့ၤအီၤတနီၤလၢပျံၤ လၢကသံ, တၢ်ဆိကမိၣ်ဆိကမးအဲၣ်ဒိးမၤသံလိာ်သးတုၤလၢပတီၢ်ထဲန့ၣ်မးအိၣ်ဒံးဒၣ်, နာ်က့ဟီတချုးလၢပ ယဆိကမိၣ်တချုးလၢပကလဲၤအါထီၣ်လၢနတၢ်အုၣ်သးဒီးတဆီတဆီ ပဟဲက့ၤဒၣ်လၢဝီလံၤအိၣ်, ဝီလံၤတဲပျးဝဲကဲဖိန့ၣ် ယအဲၣ်ဒိးအုၣ်သးနာ်က့ တ same လၢဒ်သိး ပတိၢ်တၢ်လီၤ, ဘၣ်တၢ်မူတၢ်ဘှီးတဖၣ် ဒီးယဟဲတုၤကီၢ်ချၢခါန့ၣ် ယအိၣ်ကဘၣ် 12 နံၣ်ဧါ 13 နံၣ်ဧါဖဲန့ၣ်ခါန့ၣ် ယဟဲတုၤ ဒီးနာ်က့လၢယၤ ယ background ယတၢ်လီၤစၢၤပှၤခရံာ်ဖိနီၤ, မိၢ်ပၢ်လီၤခရံာ်ဖိ လီၤလၢကစၢ်ပှၤခရံာ်ဖိ, တဲ အဲၣ်ကစၢ်ယွၤ နာ်ကစၢ်ယွၤ နာ်က့ ဒ်သိး ကလဲၣ်တၢ်ရ့သးလၢကစၢ်ယွၤန့ၣ်တအိၣ်က့ဘၣ်, တၢ်ဖးယွၤကလုၢ်ကထါတအိၣ်က့ဘၣ်, တၢ်ဘါထုကဖၣ်မတၤန့ၣ်တအိၣ်ဘၣ်, အိၣ်လီၤလဲၤဘၣ်ယၤတနွံဘျီဟဲက့ၤ တနွံဘျီဟဲက့ၤန့ၣ်, ဒီးယနီၣ်ဘၣ်ယဟဲတုၤသီခါန့ၣ် ယ တၢ်ယပၢ ပယၤလံာ်ပုၢ်န့ၣ် ယမိၢ်ကိးယၤကိးမုၢ်နံၤလီၤသးမုၢ်အပူၤန့ၣ်ဧါ, ဂဲၤဆၢလဲၤဘါယၤကိးမုၢ်နံၤ ယဟဲတုၤသီယလဲၤဘါဆူၣ်မး ယလဲၤဘါယၤကိးမုၢ်နံၤဒီးမုၢ်အပူၤ, နာ်က့စးထီၣ်ဖဲ ယထီၣ် high school, high school ဖဲန့ၣ်န့ၣ်ဘီဒီး ယစးထီၣ်ရ့သးသမူသကိးန့ၣ်ဧါ, သမူသကိးအါထံ ဖဲန့ၣ်ခါဘၣ်လၢထံန့ၣ် ယဒိၣ်သီမး, စးန့ၣ်ဘီဒီး စးထီၣ်အီမီၤ အီညါဖီ အီသံး ဒ်သိးတိတဲအီၤန့ၣ်, ဘီဒီး ယနီၣ်ဘၣ် တုၤဖဲန့ၣ် ယအီဖဲညါဖီလီၤ, ဘီယနီၣ်ဘၣ်ယပၢ်တၢ်ကတိၤတဲထံၣ် ယပၢ်တဲယၤ ဖိခွါတဲဝဲ အီညါဖီ နအီညါဖီန့ၣ် ဒ်သိးအန့ၣ်မး, အဝဲနမ့ၢ်အီဒီးကအါထီၣ်အါထီၣ်လီၤမး, ယတဲအီၤအါထီၣ်ဘၣ် ယတဲအီၤမၤလီၤ ယကမၤလီၤကတၢၢ်လၢညါဖီလီၤမး, နာ်က့အတဲန့ၣ်ဘၣ်မး, ညါဖီ ညါဖီဝဲပိာ်ထွဲထီၣ်ခံဘီဒီး တွံၢ် သးမး, ညါဖီခိၣ်သးမီၤထူ မီၤထူ မီၤထူသံးဘီ ညါဖီ ညါဖီဒီး ညါမါ ညါမါဘီဒီး လၢဟုပံ မီလံ မီရှူတခါတခါန့ၣ် တၢ်မူတၢ်ဘှီး you know, you name it, ဒီးဖဲန့ၣ်ဘီန့ၣ် ယစးထီၣ်ဖဲယသးသူတၢ်မူတၢ်ဘှီး တၢ်ရ့သးသမူသကိး ဘီဒီးအ့ၣ်လိာ်ဝီလိာ်သးမတၤဒ်ဘီ ယစးထီၣ်ပတုာ်လဲၤသရိာ်, ယတၢ်ပတုာ်လဲၤသရိာ်ဖဲန့ၣ်ဘီဒီး ယလီၤထူလံယတၢ်မူတၢ်ဘှီး ဒီးဖဲန့ၣ်ခါန့ၣ် ယဘၣ်လၢယပာ်အဲၣ်တီလၢ ယမါသီအံၤလီၤဖဲန့ၣ်ခါန့ၣ် ပာ်အဲၣ်တီ တၢ်အဲၣ်တၢ်ကွံန့ၣ်တအိၣ်ယ့ၢ်ဘၣ်, ဟ့ၣ်တၢ်ဆၢကတီၢ်လၢယမါန့ၣ်တသ့ယ့ၢ်ဘၣ် ဖဲန့ၣ်ခါယဟးဆူၣ်ရၣ်အဲၣ် တၢ်ဘီလိာ်သးလၢသမူသကိးခံဒီး ဖှဲးဟးမုၢ်နၤတၢ်ခံ ဟဲက့ၤလၢမုၢ်နၤတၢ်ခံ ဒီးယအဲၣ်ယမါတသ့ ဟ့ၣ်တၢ်ဆၢကတီၢ်လၢယမါတသ့ယ့ၢ်ဘၣ်, ဒီး ဖဲဒီးအိၣ်တဟါ ယဟဲက့ၤလၢဒၢး, ဖဲန့ၣ်ခါန့ၣ် ဘၣ်လၢယမါလဲၤအိၣ်လၢယၤမး လဲၤအိၣ်လၢယၤလၢယ Edmonton န့ၣ်, ဒီးယဟဲက့ၤတဟါဘီ ယထံၣ်ဝဲယမါန့ၣ် အဝဲအဖးလံာ်စီဆှံ, မ်ဒီးအလီၤကမၢကမၣ်အံၤဒီး မနုၤဃိလဲၣ် ပပာ်အဲၣ်တီန့ၣ် ယဲၢ်နံၣ်ဃုနံၣ် အဝဲပတတဲဘၣ်ဃးကစၢ်ကလုၢ်ကထါနီတဘျီ ပတဘါထုကဖၣ်နီတဘျီ ပတလဲၤသရိာ်နီတဘျီ, နယဟဲက့ၤဒ်တဟါန့ၣ် ယထံၣ်လၢဝ့ၢ်ဒီး အဝဲဖးလံာ်စီဆှံဘီဒီး ယ surprise မး, ဝဲ ဖဲန့ၣ်ခါဘၣ်လၢအဝဲန့ၣ် ထူၣ်ဖျဲးအသီမး, ထူၣ်ဖျဲးအသီခီပညီ အတၢ်မူဆီလဲၣ် ကစၢ်ဆီလဲၣ်အတၢ်မူ, ဒီးဝဲအဝဲထူၣ်ဖျဲးသူၣ်ကိၢ်သးဝးဒၣ်နၤဧၢ, တဲယၤ ဖဲ COVID ဆၢကတီၢ်လီၤ, မ့ၢ်ဖဲ COVID ဆၢကတီၢ်လီၤ, မ့ၢ်မ့ၢ် ဖဲန့ၣ်ခါန့ၣ် အဝဲအိၣ်လၢယၤမး, ဘီဒီးအဝဲတဲယၤ ဖးလံာ်စီဆှံခံဂၤယၤ ပဘါထုကဖၣ်ခံဂၤယၤ, ဘီယတဲ ယတဲ I'm not interested တမ့ၢ်လၢယသူၣ်က့သးက့ ယသးဟ့နီတမံၤဘၣ် နာ်က့ ယဝါသနာတအိၣ်အံၤန့ၣ်မး ယသးတစိၤအံၤန့ၣ် ယတဲမၤလၢတၢ်မူသးမး, ဘီဒီးဟါလီၤခီဟါလီၤခီ အဝဲမ့ၢ်ဖးလံ မ့ၢ်ဘါယွၤယဲ ယလဲၤထီၣ်လၢတၢ်ဖီခိၣ် ယလဲၤကွၢ်တၢ်မူ, ဝဲ ဝဲ ဘီဒီး အဝဲန့ၣ် အဲၣ်ဒိးဝဲလၢယထူၣ်ဖျဲးထီၣ်ယဲ အဲၣ်ဒိးဝဲလၢယပလၢၢ်ဘၣ်ကစၢ်ယွၤယဲ ကဲန့ၣ်မး, ဘီဒီးအဝဲန့ၣ်ဟု မၤကျဲဘိဘိ ယနီၣ်ဘၣ်တဂီၤဝဲ အဝဲဖဲန့ၣ်ခါန့ၣ် အမါတပူၤဃီလၢယၤမး, ဝါ စးထီၣ်မ့ၢ်လၢဂီၤခီတုၤလီၤလၢဟါလီၤခီန့ၣ် ပှၢ်အဝဲ preach ဒီနံၤနၤဧၢ, အတဲယၤလၢကစၢ်ယွၤန့ၣ် ဂ့ၤမးဂ့ၤ ဂ့ၤမးဂ့ၤ ပှၢ် ယတတဲနီၢ်ဆၢနီၤ ယကနၣ်မး ယကနၣ် ကနၣ် ကနၣ် ဝ့ၢ်ဒီးဆိကမိၣ် what's going on, you know, တဲပသ့ဒီနံၤတုၤလၢဟါလီၤခီန့ၣ် ဘီဒီး အဲၣ်ဒိးဝဲလၢယ ထူ ပျဲနီၢ်ကီၢ်ယမး ထူၣ်ပျဲတပူၤဃီလီၤမးယန့ၣ်မး. ဘၣ်ဒီးအဝဲတဘျီန့ၣ် အဝဲတဘျီတဲယၤ okay တဲဝဲ အသးကဘါထုကဖၣ်နဂီၢ်တဲဝဲ, နကဘၣ်ဆီလဲၣ်. ယတဲ ဘၣ်န့ၢ်ဘၣ်ယတဲ, ကွၢ်နဘၣ်ကဲယတဲ ဆီလဲၣ်န့ၢ်ဘၣ်ယတဲ. ဘၣ်ဒီးအဝဲတဘျီယနီၣ်ဝဲလၢပလဲၤပှ့ၤဒီးထံမီၢ်ဒီး ပလဲၤဘၣ်လၢဟါလီၤခီ ပလဲၤလၢထံမီၢ်ဒီး ဘၣ်ဒီးအဝဲစးထီၣ်ဟီသရၣ်လံနၤ ပှၢ်လၢကစၢ်ယွၤတဂၤန့ၣ်, ဖဲန့ၣ်ခါန့ၣ် ဘၣ်လၢယဘၣ်ဟဲလီၤပျီခဲရံၣ်မီၢ်တယံာ်ဘၣ်ဒံဧါ. ဘၣ်ဒီး ယဖဲန့ၣ်ခါန့ၣ် ယဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤအံၤဒီး တၢ်ကိၢ်တၢ်ဂီၤ overthink ယၤဒ်သိး pressure right. ဘၣ်ဆိမ့ၢ်လဲၤန့ၣ် မ့ၢ်တၢ်ဖံးတၢ်မၤကအိၣ်ယၤမတၤ ပှၢ်ယဘၣ်ကိၢ်ဘၣ်ဂီၤ မ့ၢ်အဝဲဒီးဖဲန့ၣ်ခါ ဘၣ်ထူၣ်ပျဲသူၣ်ကိၢ်သးဝး ဝဲတၢ်နးဒိၣ်နၤ ဖဲန့ၣ်ခါန့ၣ် ဘၣ်တဲဘၣ်နီတမံၤဘၣ်တဲ နမ့ၢ်လဲၤန့ၣ် ကစၢ်ယွၤကအီၤတကျဲ တၢ်မၤကန့ၢ်မတၤ. ပှၢ်ယကနၣ်ကနၣ် အဝဲ preach လၢကစၢ်ယွၤတဂၤ ယတဲ okay မ့ၢ်ယန့ၣ်ယတဲ နကစၢ်ယွၤလံသးမီၤ ယတဲ နကစၢ်ယွၤတဂၤမ့ၢ်ဂ့ၤဘၣ်ဘၣ်န့ၣ် ယမ့ၢ်ယလဲၤလီၤခဲရံၣ် ယတၢ်မၤမ့ၢ်န့ၢ်န့ၣ် ခီမီ ယကဒိးဘျီယသးလၢထံ ယကဟဲက့ၤလၢကစၢ်ခီၣ်ထံးမး ယတဲနၤ without thinking ယဆိကမိၣ်ထွဲက့ၤအိၣ်ယတဲန့ၣ်. ဘၣ်ဒီးတယံာ်ဘၣ်လၢခံတလါဘၣ် ယဟဲလီၤပျီခဲရံၣ်န့ၣ်, ယဟဲလီၤပျီခဲရံၣ်ဘၣ်ဒီး ဖဲန့ၣ်ခါန့ၣ် ဖဲန့ၣ်ခါယထံၣ်သးနၤဒံးဘၣ်နီၤတိၢ်နီၤ, ဖဲန့ၣ်ယတတိၢ်သးနၤဒံးဘၣ်. ဘၣ်သ့ၣ်တိၢ်သးဘီကီဘျီ ဖဲယဟဲလီၤပျီခဲရံၣ်ဘၣ်န့ၣ် ဖဲန့ၣ်ခါန့ၣ် ယမါလဲၤ ဖဲန့ၣ်ခါသု fellowship လံနီၤလီၤယၤနီၤ, သု fellowship တဟါဘျီတဟါဘျီ, ဘၣ်ဒီးယမါဟဲလီၤ ယဟဲဖဲန့ၣ်ခါ ယမါနီၣ်ကါတသ့အီၤမး, ဘၣ်ဒီးအတဲဝဲဟဲဆှၢသးမး အဃိဒီးယဆိကမိၣ်သး အိၣ်လီၤ ယကလဲၤဆှၢယါလီၤမးဒံဧါ. ဘၣ်ဒီးယလဲၤဆှၢန့ၣ် ယလဲၤဆှၢတနွံတဘျီ ယလဲၤ တဘျီဒီး အိၣ် ယဆ့ၣ်နီၤယကနၣ် ယကွၢ်ဝဲမဲာ်သးစၢၤတဂၤတဂၤနၤ ယတိၢ် ဘၣ်လၢနီၢ်တၢ် ယထံၣ်ဘၣ်သုနီတဘျီဧါ, လဲၤထံၣ်တဘျီ အိၣ် ယနကျါအံၤန့ၣ်, ဘၣ်ဒီးယနီၣ်ဘၣ်လၢခံတနွံ တအါဘျီအံၤ တနီၣ်ဘၣ်လီၤတဘျီခံဘျီန့ၣ်လီၤ. ယလဲၤလဲၤဘၣ်ဒီး တတၢလၢယပလၢၢ်ဘၣ် ကစၢ်အခီၣ်န့ၣ် တတၢဘျီန့ၣ် joy မးနီၤ. တၢ်သးခုတခါန့ၣ် အံၤတပလၢၢ်ဘၣ်နီတဘျီဘၣ်နၤဧၢ, အံၤတပလၢၢ်နီတဘျီဘၣ် ခီပညီယဆိကမိၣ် ယတၢ်အိၣ်မူပူၤန့ၣ် တၢ်သးခုခံယၤတၢ်မူၤတၢ်ဘှီး, ခံယၤတၢ်သူၣ်ခုသးခု ကျိၣ်စ့ ပိာ်မုၣ်ပိာ်မၢၤမတၤ နာ်က့ ပှၢ်နၤ ယိၤဃဲလီၤဆီနၤဧၢ, ယိၤဃဲန့ၣ် ခီပညီ happiness လၢ joy မ့ၢ်ဒီး happiness မး နအီၣ်ညါဖီတဖၢ နသူၣ်ခုသးခု နပၢၢ်ထီၣ်ခီ န depress လီၤနၤဧၢ, နာ်က့ ယိၤဃဲလီၤဟ့ၣ်နၤ ပှၢ်တၢ် complete နကိၢ်တခါနၤဧၢ, တၢ်သူၣ်မံသးမံ အိၣ်စးထီၣ်ဖဲန့ၣ်ဘၣ်န့ၣ် တုၤလၢဟဲက့ၤလံမး, ဘၣ်ဒီး ယမါဘၣ်ကနၣ်က့ၤယၤလံနၤဧၢ, ဘၣ်ဒီး စးထီၣ်တဲလဲၤဟးဝ့ၤဒီတဘိကျဲဖဲက့ၤယၤန့ၣ် ဝဲ preach တဲတဲတဲ, စးထီၣ်ဖဲန့ၣ်ဘၣ်ဒီး ပှၢ်ဟဲက့ၤတုၤလၢဒဲးန့ၣ် အိၣ်ဃိကဲဒီး တဲပၠးဟံၣ်ဖိဃီဖိလၢကစၢ်ယွၤဂ့ၤဝဲဖဲန့ၣ်ခါ, ဘၣ်လၢယပၢ်ကိးဖုနၤဧၢ, ဝဲတဲပၠးလၢယပၢ်ကၠီ, ယပၢ်တဲယၤ ဒီးလဲၤအိၣ်ဖဲန့ၣ် တၢ်ဖံးတၢ်မၤဘၣ်ဂီၢ်က့ဧါ, မ့ၢ်မတၤ ယတဲ ပၢ်တလိၣ်ကိၢ်ဘၣ်ယတီ, ယက့ၤလၢကစၢ်ခီၣ်ထံးမဲာ်ညါလံပှၢ်, ဒီးဖဲန့ၣ်ခါ ဆူၣ်ရၣ်ဖဲန့ၣ်ခါ ပၢ်ဝဲ, ဝဲမ့ၢ်ဘၣ်တဘၣ်တဲကၠီဖဲန့ၣ်ခါန့ၣ်, တၢ်ဆူၣ်ထီၣ်ဖဲန့ၣ်ဘၣ်ဒီး တယံာ်ဘၣ်ဘၣ်ဒီး ယတၢ်မူဆီကစၢ်အိးထီၣ်ယမဲာ်ဖဲန့ၣ်ဘၣ် ယတၢ်မူဆီလၢကယီကယီ, ဘၣ်ဒီးယနီၣ်ဘၣ်ယလဲၤသရိာ် ဖဲန့ၣ်ခါယသုလဲၤသရိာ်ဖဲ Calgary Life Church ထံၣ် ဘၣ်ယလဲၤပိာ်သုခံ, ဘၣ်တၢ်တဂီၤန့ၣ် ယလဲၤဘၣ်ဒီး ယသရၣ်ဟီသရၣ်မတၤလဲၣ် ယနီၣ်ဘၣ်လီၤတံၢ်ဘၣ်နာ်က့ ယနီၣ်ဘၣ်တခါန့ၣ် ဖဲသရၣ်ဟီသရၣ်ယမဲာ်ထံလီၤမး, ယမဲာ်ထံလီၤ ယပလၢၢ်ဘၣ်ဒီးတၢ်အဲၣ်မး love မး, ဘၣ်ယသ့ၣ်ညါတၢ်တနံၤန့ၣ် ယတူၢ်လိာ်ကစၢ်ယ့ၣ်ၡူးခရံာ်, ယတူၢ်လိာ်ကစၢ်ယ့ၣ်ၡူးခရံာ် ဘၣ်ယအဲၣ်ဒိးတဲကစၢ်တၢ်မၤဂ့ၤလၢတနံၣ်တီၢ်ပူၤလံတဆိကမိၣ်နီတဘျီ တနံၣ်တီၢ်ပူၤန့ၣ် ယယၤလၢယမါခံဂၤလၢတနံၣ်တီၢ်ပူၤန့ၣ် ပဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်, ပဘျၢဘၣ်ထံ, ပဖျီဘၣ်သး, ဒီးပန့ၢ်ဘၣ်စ့ၢ်ကီးလၢဖိမုၣ်ဖိတဂၤ, တကးဒံးဘၣ်, ယန့ၢ်ဘၣ်တၢ်မၤ exactly တခါလၢယတၢ်လၢကစၢ်ယွၤလၢ ဟ့ၣ်ယတၢ်မၤခါန့ၣ်, ကစၢ်ဟ့ၣ်ယတၢ်မၤတခါဘၣ်န့ၣ် အဃိန့ၣ် ဘၣ်ယထူၣ်ပျဲတဆီတဆီ ကစၢ်ယွၤ, ဟဲက့ၤဒ်လၢ အဝဲဒၣ် နတဲဝဲ တၢ်အိၣ်မူ transform ခီပညီ တၢ်စးထီၣ်ဆီလဲသးနီၢ်နီၢ်ကီၢ်ကီၢ်လီၤ, နဟဲတုၤလၢ point အဝဲန့ၣ်န့ၣ် အစးထီၣ်သး မ့ၢ်ဟဲတုၤဖဲ brokenness ဖဲန့ၣ်လီၤန့ၣ် ဘျီဒီး ဖဲန့ၣ်ဘၣ်လၢယလဲၤန့ၣ် စးမၤနၤ လီၤဒီး အဝဲ တဘျီခီနဟဲ online ဒီးပှၤဒီးတဲဝဲကစၢ်ယွၤကလုၢ်ကထါ ဒီး ဟ့ၣ်ဂံၢ်ဘါဝဲလၢ စးထီၣ်ကနၣ်ဝဲဒၣ် မးသဲ မၤကူး လူၤကၣ် ယိၤဟၣ်လၢ audio Bible န့ၣ်ယါ မ့ၢ် လီၤဒီး အဝဲ ယဟးဃုဝဲ audio Bible န့ၣ် နာ်က့ဖဲန့ၣ်ခါယပှ့ၤလၢ Samsung မး ဖဲန့ၣ်ခါ audio Bible ခါန့ၣ် Karen audio Bible ခါန့ၣ် အိၣ်လီၤလၢ iPhone ပူၤလီၤ. န့ၣ် ယ download တသ့ဒီး ယအဲၣ်ဒိးကနၣ်ယမၤတဘၣ်လီၤဒီး ယဃ့တီလဲယ phone ဒီးယနီၤ ယတီလဲဒီး iPhone 7 လီၤမး နာ်က့ဒီး ယတီလဲလီၤဒီး ယ download လီၤ ယကနၣ် ဒီနံၤဒီနၤလီၤဒီး လဲၤမၤတၢ်ကနၣ်ဟဲက့ၤ လၢဟံၣ်နာ်က့ကနၣ်ဒီး အဝဲ လၢ YouTube ပူၤသရၣ်သိၣ်လိတၢ် ဘၣ်ဃးကစၢ်ယွၤတၢ်အဲၣ်မနုၤ ဘၣ်ဒီး ကနၣ်ကနၣ်ယၤ ယတနီၣ်လူၤဃုအီၣ်တၢ်မူၤတၢ်ဘှီးလၢၤဘၣ်. မ့ၢ် ယသ့ၣ်နီၣ်ဖဲန့ၣ်ခါ ပှၤ ယၤအိၣ်တဂၤခံဂၤလီၤ, နပၢ်ကဒီးနၤတဂၤလီၤတံၢ်လံ, လၢ ယဲန့ၣ် ယစံးဆၢတဂၤ ယစံးဆၢတဘၣ်ယံၤဘၣ်, လီၤယတဲလီၤ တလိၣ်ဆိကမိၣ်ဆါနခိၣ်နူာ်ဘၣ်, နကဆီလဲကလဲကလဲန့ၣ် အိၣ်လီၤ, အိးထီၣ်တကနၤလီၤ, လီၤဘၣ်ယၤ, ယနာ်က့ဖဲယနီၣ်ဘၣ် ဖဲယစွဲတၢ်ဒ်သိး တိတဲဝဲလီၤ တၢ်မူၤတၢ်ဘှီးအကျါ ယစွဲဒိၣ်ကတၢၢ်နာ်က့န့ၣ် အဝဲဒၣ်ဟုညါမါလီၤမး, ပှၤဖၠးကီၢ်ကတၢၢ်လီၤ, ဘၣ်ယနီၣ်ဘၣ်လၢယဟဲလီၤလၢ fellowship န့ၣ် ပရ့သးကစၢ်ယွၤ ဖဲန့ၣ်အခါ ယထူၣ်ဖျဲးသီဘၣ် ယဖးလံာ်စီဆှံမုာ်နၤဧၢ, ဖးဖးဖးဝဲ ယတနီၣ်ဆိကမိၣ်လၢ တၢ်မူၤတၢ်ဘှီးဒီး အဝဲမကၠီမကၠါလီၤ လီၤမၢ်ပာ်ထီၣ် တၢ် desire လၢအသးစွဲန့ၣ် အဝဲလီၤမၢ်ပာ်ထီၣ်, အဃိန့ၣ် ကစၢ်ယွၤအကလုၢ်ကထါန့ၣ် အိၣ်ဒီးအစိကမီၤနီၢ်နီၢ်ကီၢ်ကီၢ်လီၤ, အဝဲဒၣ် အိၣ်လီၤလၢနဘၣ်အိးထီၣ်ကနၣ်လီၤ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါယၤန့ၣ်မး, ပှၤလၢလဲၤခီဖျိဘၣ်တၢ် ဒ်သိး တၢ်လၢပတဲတဟါညါမ့ၢ်အိၣ်န့ၣ်န့ၣ် ကစၢ်ယွၤကလုၢ်ကထါန့ၣ် အိၣ်ဒီးစိကမီၤနီၢ်ကီၢ်ကီၢ်, ကစၢ်ယွၤန့ၣ် ready လၢအကမၤစၢၤနၤလီၤ, အိၣ်လၢနဘၣ်ဟဲက့ၤဃီၤလၢ နဘၣ်အိးထီၣ်ကနၣ်အကလုၢ်ကထါလီၤ, ကစၢ်ယွၤန့ၣ် အအိၣ်လၢနအိၣ်တပၤလီၤ, ကစၢ်ယွၤန့ၣ် အအိၣ်လၢနအိၣ်တပၤလီၤ, အတဒုၣ်ဒါတနၤဘၣ်, နမ့ၢ်ဝဲဒၣ်အတၢ်ဘၣ်တ့, ဒီးကစၢ်ယွၤန့ၣ် ထီဘိန့ၣ် ready လၢကမၤစၢၤနၤ, အဃိန့ၣ် နမ့ၢ်အိၣ်ခူသူၣ်လၢတၢ်ခံးကျါအီၤဒ်န့ၣ် ကစၢ်ယွၤမ့ၢ်ဝဲဒၣ်တၢ်ကပီၤကစၢ်အဃိန့ၣ် ကစၢ်ယွၤ နကဘၣ်ဟဲဃီၤလၢတၢ်ကပီၤမး, ကစၢ်ယွၤန့ၣ် အဝဲ ready လၢ ကတူၢ်လိာ်နၤ ကမၤစၢၤနၤ, ကစၢ်ယွၤတၢ်အဲၣ်နၤတဆီတလဲနီတဘျီဘၣ်, အဲၣ်ဒိးဒုးသ့ၣ်နီၣ်ယဲန့ၣ် ဘျီဒုတိန ခီပညီနစးထီၣ်ကနၣ်ကနၣ်လံ, ဝံၤလၢဒုမး, ဘျီဒု အဝဲ ကစၢ်ယွၤကလုၢ်ကထါမၤထူၣ်ဖျဲးထီၣ်ယၤဖးအါညါ, အဝဲဟ့ၣ်က့ၤယဂံၢ်ဘါ ဒီးအိးထီၣ်က့ၤယမဲာ်က့ၤ, အဝဲ တုၤလၢယစးထီၣ်ကနၣ် အါထီၣ်အါထီၣ်လီၤဒီး ဒ်သိးသ့ၣ်ညါအိးထီၣ်တၢ်မ့ၢ်တၢ်တီ, အဝဲကစၢ်ယ့ၣ်ၡူးခရံာ်တဲဒၣ်လၢ မးသဲအဆၢဒိၣ် 6 အဆၢဖိ 19 န့ၣ်ဧါ, ကစၢ်ယ့ၣ်ၡူးခရံာ်တဲဒၣ် တဘၣ်ပာ်ဖှိၣ်နတၢ်လုၢ်ဒိၣ်ပှ့ၤဒိၣ်လၢဟီၣ်ခိၣ်ဘၣ်မး, မ့မ့ၢ်ခီပာ်ဖှိၣ်လၢမူခိၣ်ဒီး လီၤန့ၣ် ဝါ လီၤဒီးကစၢ်ယ့ၣ်ၡူးခရံာ် အဝဲတဲဘၣ်ဃးလၢတၢ်လီၤထူလီၤယိာ် ဘၣ်ဃးလၢ Kingdom of God, Kingdom of Heaven ဘၣ်ဃးလၢတၢ်လီၤထူလီၤယိာ်လီၤဒီး ယထီၣ်ယထီၣ်လီၤ သးနာ်က့ အဲၣ်ဒိးလူၤဃုလၢတၢ်လီၤထူလီၤယိာ်က့ၤ, ကွၢ်လီၤက့ၤတၢ်အိၣ်မူလၢညါဒီး အိၣ်လီၤတၢ်တစိၢ်တလီၢ်လဲၤလဲၤလီၤဧါ, မ့ၢ်လီၤဒီး ကစၢ်ယ့ၣ်ၡူးခရံာ် တဲစ့ၢ်ကီးဝဲလၢအဝဲ မးသဲအဆၢဒိၣ် 22 အဆၢဖိ 30 န့ၣ်ဧါ, အဝဲ တဲလၢတၢ်ဂဲၤဆၢထၢၣ်က့ၤအမုၢ်နံၤန့ၣ် ပှၤတန့ၢ်မါန့ၢ်ဝၤလၢၤဘၣ်တဲဝဲ, ယဂီၢ်ဝ့ၢ် ဒီး အကဲတၢ်ထူၣ်ဖျဲးလၢယဂီၢ်ဖးဒိၣ်မး, ဘၣ်မနုၤဃိလဲၣ်, ယဲအီၤဒီး အဝဲဘၣ်လၢယလဲၤခီဖျိတၢ် အဝဲ like separation ဖဲန့ၣ်ဧါ, ဒီးတၢ် အဝဲ ပဝဲဟီၣ်ခိၣ်ဖိဆိကမိၣ် ပမ့ၢ်ပာ်တၢ်တီမနုၤ ပတဲ ကအဲၣ်နၤလီၤထူလီၤယိာ် forever လၢနလဲၤကွၢ်က့ၤတၢ်မ့ၢ်တၢ်တီကစၢ်, ဒီးပှၤတဂၤဒီး နမ့ၢ်အိၣ်ဒီးဘၣ်ဒီးဒၣ်လဲာ်နၤအံၤ လၢမုၢ်နံၤခံတၢ်ဒၣ် ပှၤတန့ၢ်မါန့ၢ်ဝၤလၢၤ တၢ်မ့ၢ်တၢ်တီ, မ့ၢ်ပှၤအိၣ်ဂ့ၤဒ်သိးဒီပုၢ်ဝဲၢ်ဒ်သိး ကစၢ်ယ့ၣ်ၡူးခရံာ်ကလူး ယွၤကလူးလၢမူခိၣ်န့ၣ်ဧါ, အဝဲ လံာ်စီဆှံဒုးထူၣ်ဖျဲးယၤဖးဒိၣ်ညါ, အဝဲဒၣ်ဒုးထူၣ်ဖျဲးနၤနီၢ်ကီၢ်ကီၢ်လီၤ ဘၣ်ထွဲဒီးတၢ်လၢနဘၣ်ကွၢ်ဆၢၣ်မဲာ်ဆၢထီၣ်ဖဲန့ၣ်ခါ, မ့ၢ်နီၢ်ကီၢ်ကီၢ်လီၤ, ဒီးဒ်သိးဝီလံၤဟဲလၢသရိာ်ဆိတၢ်တဘျီန့ၣ် လၢတၢ်ဆိကမိၣ်ဆိကမးဂ့ၤအီၤလၢခံလၢဒုး လဲၤတိတဲယနၤလံာ်စီဆှံ ဟ့ၣ်နၤလံာ်စီဆှံဆၢတဲဝဲဒ် မ့ၢ်ဒီး ဖဲယထူၣ်ဖျဲးသီ ယထူၣ်ဖျဲးလီၤဝံၤဘၣ်ဒီး ယဟဲက့ၤလၢဆၢ ယလဲၤလၢဆၢပူၤလၢသု ဘၣ်ဒီး လဲၤတန့ၢ်လီၤ တၢ်ဝဲပဒိၣ်ထီၣ်ဒီး ပလဲၤဆၢအီၤထံၣ်ဧါ ဒ်သိးလီၤ ဒ်သိး Baptist Church ပလဲၤဒီး လဲၤသးဝံၣ်တဆၢဆ့နီၤ ယလီၤမး တၢ်ဝဲတုၤလၢယဟဲက့ၤဘၣ်ဒီး လဲၤလၢခဲကလၢပဆၢဒီး တၢ်လၢ surprise ယၤ ဒိၣ်တခါဒီး ယလဲၤဝဲထံၣ်သိးပှၤစံးထီၣ်ပတြၢၤကစၢ်ယွၤ ပှၤယူးထီၣ်စုမ့ၢ်ဂ့ၤ ပှၤဂဲၤကလံၤမ့ၢ်ဂ့ၤ မ့ၢ်တဲ ယလဲၤဝဲထံၣ်ဝဲဆိကမိၣ်ဝံၣ်ဒီးတၢ်ခါ so weird, you know လီၤဆီရၤလ့မ့ၢ်တခါ ဘၣ်ဒီးလီၤယၤ တၢ်ဟဲကတိၤလၢယၤမး မ့ၢ်ယကးလီၤ ယကးလီၤယကၢ်သးမ့ၢ် am I the right church or am I the wrong church ဆိကမိၣ်သးမ့ၢ် what is going on, this is so weird, you know, people raise their hands up ဘၣ်ဒီးယကွၢ်လၢယဃၢၤဒီး ဝ့ၢ်အိၣ်လၢ camera လီၢ်ခံထံၣ် camera ဝဲဆိကမိၣ်သးမ့ၢ် ဆၢဖျၢၣ်ဒၣ်ကဲ scam မ့ၢ်ဟီမ့ၢ် မ့ၢ်မတၤလၢ it's very new to me, you know, ဘၣ်ယနီၣ်ဘၣ်ယဖဲန့ၣ်ခါယဆ့ၣ်နီၤတရံးဒိကပၤမး ဝ အိၣ် ပှၤဘါယွၤစံးထီၣ်ပတြၢၤကစၢ် တအိၣ်လၢယကပာ်ဝဲဂဲၤ, ယကွၢ်ဒီးတခါ what's going on, man? It's so weird. ဘၣ်ဒီး ပဘါယွၤဂီၢ် ပဟဲက့ၤ ဟဲက့ၤဘၣ်ဒီး တိဟ့ၣ်ယၤလံာ်စီဆှံဖဲစံးထီၣ်ပတြၢၤအဆၢဒိၣ် 47 အဆၢဖိ 1, တဲပှၤဂီၢ်မုၢ်သ့ၣ်ဧၢ, တဲဝဲဒဲသုစုကိးပသူထီၣ် ယွၤလၢတၢ်သးဝံၣ်, တဲပှၤဂီၢ်မုၢ်သ့ၣ်ဧၢ, ဒဲသုစုကိးပသူထီၣ်ယွၤလၢတၢ်သူၣ်ဖှံသးညီအသီန့ၣ်တက့ၢ်. ဖဲန့ၣ်ဘၣ်ဒီးဆိကမိၣ်အီၤဒီး အိၣ်မ့ၢ်လံာ်စီဆှံပူၤလီၤမး, အခီပညီ တဘၣ်မ့ၢ်တၢ်လၢအသီမး, အိၣ်လၢလံာ်စီဆှံပူၤလီၤမး, အခီဖျိလၢပဝဲပဒိၣ်ထီၣ်ဘၣ်ဒီး ပတထံၣ်ဘၣ်တၢ်က့ဘၣ်ထံဧါ, ပဒိၣ်ထီၣ်ဘၣ်လီၤ ပလဲၤဘါယွၤဒ်သိးလီၤ, လဲၤဝံၤဟဲက့ၤယဲလီၤမး ဒ်သိး tradition န့ၣ်, တကွၢ်လံာ်စီဆှံနီတဘျီက့ဘၣ်, ပှၤတဲဒီးနၤယဲန့ၣ်, နတုၤလၢတိတဟ့ၣ်လၢလံာ်စီဆှံဘၣ် ယကွၢ် ယဲယၤန့ၣ် ယ receive ညီ ယ accept ဘၣ်ညီမး, ယဆိကမိၣ်အီၤဒီးအိၣ်လံာ်စီဆှံပူၤလီၤဘၣ်ဒီး ယတူၢ်လိာ်ဘၣ်ဒီးလီၤ ယထူၣ်ဖျဲးထီၣ်တဘျီဃီလီၤ, ယထူၣ်ဖျဲးထီၣ်လၢ praise and worship လီၢ်ခံယလဲၤဘၣ်ဒီး ပှၤယမ့ၢ်တစံးထီၣ်ပတြၢၤကစၢ်ယအိၣ်တသ့လီၤဘၣ်န့ၣ်, ဘၣ်ဒီး Jonah ပိာ်ထွဲထီၣ်ခံ အန့ၣ်ဘၣ်ဒီး ပှၤလံာ်မ့ၢ်စံးထီၣ်ပတြၢၤကစၢ် နဘၣ်အိၣ်ယံၤတၢ်, နကထံၣ်နၤ, Praise the Lord. ယသ့ၣ်နီၣ်ကဲ ယလဲၤတဘျီ ယကွၢ်ဒီးအ့ၣ်ဒီးတၢ်, အိၣ်ညါဒီးမ့ၣ်အူဖးဆါဒီးမတၤ, ဝ့ၢ်ဒီး နလၢခံန့ၣ် ယကနၣ်ဘၣ်သရၣ်တဂၤတဲဝဲ, တဲဝဲဒၣ်နဆိကမိၣ်ဘၣ်မး ပှၤဟီၣ်ခိၣ်ဖိနီၤ ဒ်သိးပှၤမံၤဟူသၣ်ဖျါလီၤလၢဟီၣ်ခိၣ်ချၢလီၤ, ပှၤလၢမံၤဒိၣ်ဒိၣ်န့ၣ် ဟဲသးအုးတၢ်န့ၣ်, ပတဲဒိ Taylor Swift မ့ၢ်မတၤမတၤဒိၣ်န့ၣ်, အိၣ်ပှၤမၤန့ၢ်မ့ၣ်အူဖးဆါ လီၤဘီလီၤမုၢ်ဒီး, အဒၣ်လၢကစၢ်ယွၤ, စီၤပၤခဲလၢာ် စီၤပၤခဲလၢာ် စီၤပၤအဃိန့ၣ်, ခီညီပကမၤညါလၢ မ့ၢ်ယၤ ပဘၣ်မၤဂ့ၤဒိၣ်န့ၢ်ဒံး, ဘၣ်မၤဂ့ၤဒိၣ်ဒံး, ဘၣ်မၤလၢဂ့ၤဒိၣ်ဒံးမး, တူၢ်လိာ်, ဒီး ထံဆးလီၤ မ့မ့ၢ်ကန့ၣ်ဒုး, အန့ၣ်ဒုး ထိၣ်သတြီၤက့ၤ အဝဲဒၣ် ထိၣ်သတြီၤနတၢ်အိၣ်မူ နက့ၤ compare ခီညီ နတၢ်အိၣ်မူလၢညါ နတၢ်အိၣ်မူခဲခဲအံၤ လီၤဆီ big difference, big difference လီၤ. တၢ်အိၣ်မူလၢညါ တၢ်ကိၢ်တၢ်ဂီၤလၢညါအိၣ်အါခဲခဲအံၤ လၢညါဒီး တၢ်အိၣ်မူတဘျီဃီ ယမါတဲယၤ, နၤဒီးကိးညါန့ၣ်က့ၤလၢကစၢ်ယွၤခီၣ်ထံး, ဒ်သိး ခီမ့ၢ် you a big difference, you a big difference now, န change မး နလီၤဆီ, ဒ်သိးလၢညါတၢ်အိၣ်မူလၢညါန compare လၢခဲန့ၣ် ဆီလဲၤဖးဒိၣ်, ယဟ့ၣ်မါ ယတၢ်ဆၢကတီၢ်လၢယမါသ့ထီၣ်ဖးဒိၣ် ယအဲၣ်အီၤသ့ဖးဒိၣ်, ဒီးတၢ်ဆီလဲၤဂ့ၤလီၤမး, မ့ၢ်ဒ်သိး peace မ့ၢ်ဒ်သိးလၢညါန့ၣ် ယၤန့ၣ် ယ feel အိၣ်ယဲ ဒ်သိး pressure feel ယနီၣ်ဘၣ်တုၤဒၣ်လဲာ်လၢ ယတၢ်ကိၢ်တၢ်ဂီၤအိၣ်ဒၣ်လဲာ်တုၤဒၣ်လဲာ်လၢယပဒိၣ် missionary လၢညါန့ၣ် ပဒိၣ် missionary လီၤလံၤတဘ့ၣ်လီၤန့ၣ် ယဖးန့ၣ် ဒ်သိး ယဘၣ်ယိၣ်တၢ်လီၤ, ယဘၣ်ယိၣ်တၢ်ဒိၣ်ရၣ် မ့ၢ်မတၤမတၤတၢ်ဂ့ၢ်တၢ်ကျိၤ, နာ်က့ခဲအံၤဒီး ယတၢ်တအိၣ်လၢၤဘၣ် ဟါမနုၤအဃိလဲၣ်, ကဲသိး ကစၢ်ယ့ၣ်ၡူးခရံာ်အိၣ်လၢယပူၤလံမး, He is the Prince of Peace, you know, so when I have him, I feel more peace. ဒီးတၢ်လၢယဘၣ်ကွၢ်ဆၢၣ်မဲာ် တမံၤလၢယတၢ်မူတၢ်လၢယမ့ၢ်ဘၣ်ကွၢ်ဆၢၣ်မဲာ်နာ်က့ ယကွၢ်ဆၢၣ်မဲာ်န့ၣ် ခီဖျိလၢကစၢ်ယ့ၣ်ၡူးအိၣ်လၢယပူၤအဃိန့ၣ် အဝဲ peace အိၣ်လၢယပူၤ. မ့ၢ်ယသ့ၣ်နီၣ်လၢညါ ယဲန့ၣ်ကန့ၣ်လီၤ, တၢ်ဂ့ၢ်မ့ၢ်ကဲထီၣ်သးမ့ၢ် ပှၤက့ၤဆိကမိၣ်ဒီနၤမံတန့ၢ်ဘၣ်, ခိၣ်အ့ၣ်ထုးနၢ်အ့ၣ်ထုးမးလီၤ. နာ်က့ခဲအံၤတၢ်မ့ၢ်ကဲထီၣ်သးတမံၤမံၤန့ၣ် ဖီၣ်ထီၣ်က့ၤထါသးဝံၣ်စံးထီၣ်ပတြၢၤကစၢ်ယွၤ, ကဲသိး the truth အိၣ်လၢနပူၤယံၤမးဘျီ တၢ်မ့ၢ်တၢ်အိၣ်လၢနပူၤဘၣ်န ကွၢ်ဆၢၣ်မဲာ်အီၤ, တၢ်မ့ၢ်ဘၣ်ကိၢ်ဘၣ်ဂီၤန့ၣ် တမ့ၢ်လၢကမၤစၢၤနၤသ့နီတမံၤ, အဃိလီၤနဖီၣ်က့ၤထါဒီးသးဝံၣ်စံးထီၣ်ပတြၢၤကစၢ်ယွၤ, လီၤဒီးယဲယဟဲက့ၤဒၣ်လၢသရိာ်န့ၣ် ယတူၢ်ဘၣ်အံၤလၢဒ်သိး welcome home မး, လၢညါန့ၣ် ယကိးသးလၢပှၤခရံာ်ဖိန့ၣ်, ယၤန့ၣ် ယဟဲတုၤလၢ Canada န့ၣ် ယတလဲၤသရိာ်ဘၣ်န့ၣ် အိၣ်ညါနံၣ်လၢ 10 ဘျဲၣ်ညါ, ယတလဲၤသရိာ်ဘၣ်န့ၣ်, ဘျီဒုးတုၤလၢ ဘျီဖဲန့ၣ်အခါန့ၣ် ကိးသးပှၤခရံာ်ဖိန့ၣ် ယတူၢ်ဘၣ်လီၤလၢကစၢ်ယွၤန့ၣ် ကၠီၤစၢၤဒီးယၤရၣ်မး ယတူၢ်ဘၣ်ယၤန့ၣ်, ဘၣ်ဒုးဒၣ်လဲာ်လၢ ယတူၢ်ဘၣ်တုၤဒၣ်လဲာ်လၢ မ့ၢ်ကစၢ်ယွၤအိၣ်ညါနီၢ်ကီၢ်ခွါ ယတၢ်တုၤညါထဲန့ၣ်ညါ, မ့ၢ် ဒီး လီၤဂာ်လၢညါဆံ နမၤမတၤဒီးမုၢ်အိၣ်ဘှံးမနၤကၠီလီၤမး, တနၤ, လၢဒုး နာ်က့ဟီဒုးတုၤလၢယဟဲက့ၤဒၣ်အံၤလၢကစၢ်ယွၤခီၣ်ထံးနီၤ ကစၢ်ယွၤတၢ်သးကညီၤ, ဒီးအနီၢ်ကီၢ်ပအိၣ်လၢဒဲကဝီၤန့ၣ် ပလဲၤလၢသရိာ်, ကစၢ်ယွၤဆှၢပှၤလၢကီၢ်ချၢ ကီၢ်လၢမုာ်မုာ်ခုၣ်ခုၣ် တကီညီတၢ်အီၣ်တၢ်အီလၢလၢပှဲၤပှဲၤ, ပအိၣ်ဒီးတၢ်ခွဲးတၢ်ယာ်တၢ်ဖံးတၢ်မၤဖဲ နာ်က့ နီၢ်ကီၢ်ပကဘၣ်ဘါယွၤဆူၣ်ဒိၣ်ဒံးန့ၣ် ပလဲၤပာ်တီၢ်ဒီးကစၢ်ယွၤ, နာ်က့ကစၢ်ယွၤတၢ်သးကညီၤန့ၣ်ဒိၣ်, ကစၢ်ယွၤမိၢ်မိၢ်အီၤဒၣ်ယၤဘျီဒုးဒီး တုၤလၢယဟဲက့ၤဒၣ်အံၤ ကစၢ်ယွၤအိးထီၣ်ယမဲာ်အိးထီၣ်ယသး ယဟဲက့ၤဒၣ်လၢတၢ်တဘျီညါလီၤဆီ ယတူၢ်ဘၣ်လီၤဒီး ယဘၣ်ထွဲဒီးကစၢ်ယွၤလံ. ယဟဲက့ၤဘၣ်ထွဲ this is where I belong. တၢ်လီၢ်ဝဲလီၢ်လၢယဘၣ်ထွဲ, ယတိၢ်လၢ ယဟဲက့ၤဒၣ်လၢယပၢ်ဒၢးလံ, လၢယကဘၣ် serve အီၤ, ယကဘၣ်သူၣ်ထီၣ်ယသးဖဲ ခရံာ်ဟံၣ်ဖိဃီဖိဖဲအံၤဒီး ယကဘၣ်မၤတၢ်မၤလီၤ. တၢ်ဂံၢ်တၢ်ဘါလၢအဟ့ၣ်လီၤယၤ, မ့ၢ်ဂ့ၤ တၢ်သ့တၢ်ဘၣ်လၢအဟ့ၣ်လီၤယၤ, မ့ၢ်ဂ့ၤ နတၢ်အိၣ်မူလၢဟီၣ်ခိၣ်ချၢန့ၣ် နမ့ၢ်တ serve ကစၢ်ယွၤ, နမ့ၢ်တမၤကစၢ်ယွၤတၢ်မၤဘၣ်န့ၣ်န့ၣ် တၢ်လၢကစၢ်ယွၤတ့လီၤနၤန့ၣ် တၢ်ပညိၣ်အိၣ်လၢနဂီၢ်လံမး. နမ့ၢ်တမၤထွဲဘၣ်န့ၣ် နဃုတၢ်မုာ်တၢ်ခုၣ်တဘၣ်နီတတီၤ. အတဟ့ၣ်နၤ peace ဘၣ်. ယတၢ်န့ၣ် ကကန့ၣ်မး, မ့မ့ၢ်လၢတိမး န compare နက့ၤကွၢ်တၢ်အိၣ်မူလၢညါတခဲ မ့ၢ်နဆိကမိၣ်ဘျီဘျီယၤ မ့ၢ် မ့ၢ်ကွၢ်ကဒါအံၤ နီၢ်ခိဒီးနီၢ်သးဒီး လီၤဆီဖျါစဲးတြၢၤလီၤ. နီၢ်ခိနာ်က့ တၢ်အိၣ်ဆူၣ်အိၣ်ချ့ တၢ်သူၣ်ဖှံသးညီဒီး လီၤဂာ်ထံၣ်န့ၢ်က့ၤ purpose, တၢ်န့ၣ် ဖးဒိၣ်တခါ, တၢ်တခါန့ၣ် နီၢ်ကီၢ်ကီၢ်လီၤတီ, နတၢ်အိၣ်မူအိၣ်ဂ့ၤဒီးတၢ်ပညိၣ်နီၢ်ကီၢ်ကီၢ်မး, မ့ၢ်, လီၤဒီး အဝဲ တူၢ်ဘၣ်အံၤဒီး fulfill လီၤဒီး လၢနီၢ်ခိနာ်က့ တၢ်ဆိၣ်ချ့ လၢညါဒၣ် ပအီၣ်တၢ်မူတၢ်ဘၣ်ဒၣ် ဃဲၤတိၢ်လၢမဲာ် နဖီၣ်လၢတၢ်ဃံလၢလၢ တၢ်အိၣ်ဆူၣ်အိၣ်ချ့ ဟဲက့ၤထီၣ်ဘျီဒီး ကစၢ်ယွၤ စီၤကဖီထီၣ်က့ၤတဆီတဆီ, ကစၢ်ယွၤဟ့ၣ်က့ၤယၤယမါသးဘိ, အဲၣ်ကစၢ်ယွၤ, တၢ်ဆၢဖးဒိၣ်လီၤ. စံးဘျုးကစၢ်ယွၤဟ့ၣ်လၤကပီၤခဲလၢာ်လီၤ. Big difference ဒ်သိးယၤလၢယမါနာ်က့ လၢညါပအ့ၣ်လိာ်သးဆူၣ်ရၢ ပပၢ်တီခါန့ၣ် အဝဲဝံၤဟီဆူၣ်ယဲ, စးထီၣ်ဖဲပဟဲက့ၤကစၢ်တထံၣ်ဝံၤဟဲလၢယၤဖးယံာ်လံဘျီ, ပတအဲၣ်လိာ်သးအါထီၣ် ပနၢ်ပၢၢ်လိာ်သးအါထီၣ် ပဆီၣ်သးတဂၤတဂၤအါထီၣ် တၢ်ခီဖျိလၢကစၢ်ယ့ၣ်ၡူးအိၣ်လၢပ center လီၤ ပှၤခံဂၤ, အဃိန့ၣ် ပအဲၣ်လိာ်ကွံသးအါထီၣ် ဒီးတၢ်အိၣ်ဆူၣ်အိၣ်ချ့ မ့ၢ်ဂ့ၤကျိၣ်စ့ မ့ၢ်ဂ့ၤကစၢ်ကၠီကဖီထီၣ်ခဲလၢာ်ခဲဆ့, ကစၢ် restore တၢ်လၢဟါမၢ်သ့ၣ်တဖၣ်ခဲလၢာ် ဘၣ်ဒီးအကျါဒိၣ်တခါ ကၠီကၠံတီၤတဲမုၢ်ကၢန့ၣ် မ့ၢ် ယလီၤဂာ် ဖဲယထူၣ်ဖျဲးလီၤ ယလီၤဂာ် ယသ့ၣ်ညါယ purpose ယတၢ်အိၣ်မူအခီပညီန့ၣ် ယ purpose န့ၣ် ယဘၣ်ဟဲက့ၤလၢကစၢ်ယွၤအအိၣ်လီၤမး. အဃိန့ၣ် ကျဲအိၣ်နီတဘိဘၣ်, ယဘၣ်ဟဲက့ၤလၢကစၢ်ယွၤ, ဒီးယသ့ၣ်ညါယ purpose လၢယကဘၣ်အိၣ်မူဒီးဆၢကစၢ်ယွၤလီၤ. အဟ့ၣ်ယၤတၢ်သူၣ်မံသးမံ တၢ်ကျဲမုၢ်ဆူမး, ဆၢကစၢ်ယွၤလီၤ. အဂၤတခါန့ၣ် အဝဲ ပအဲၣ်က့ၤ ပှၤလၢပဃၢၤသ့ထီၣ်က့ၤ, ဟံၣ်ဖိဃီဖိ, ပဟ့ၣ်က့ၤအဝဲသ့ၣ်တၢ်ဆၢကတီၢ်, ပမါဂ့ၤ, ပ family မ့ၢ်ဂ့ၤ, လၢညါန့ၣ် ဒ်သိးဝဲဒၣ် စံးတနၤဒ်သိးဝဲ ပိာ်ခွါ ပဒိၣ်သီ ပအဲၣ်ဒိးလဲၤဂဲၤလိာ်ကွဲ လဲၤထူဘီ, ပတနီၣ် ဟံးန့ၢ်တၢ်ဆၢကတီၢ်လၢ ပှၤလၢအအဲၣ်ပှၤဘၣ်, မ့ၢ် ပလဲၤဂဲၤလိာ်ကွဲ လဲၤဒ်ကျိၤလီၤ, အခဲအံၤဒီး prioritize က့ၤလၢ မ့ၢ် ယဲနာ်က့န့ၣ်ကလီၤ, လၢညါန့ၣ် ယသူတၢ်ဆၢကတီၢ်ခိၣ်မဲာ်တဖီတယၤတဘၣ်, ခဲလၢာ်ဒီး ကစၢ်ဟ့ၣ်ဝဲတၢ်ထံၣ်ရှဲလံမး, တၢ်ဆၢကတီၢ်လၢပဒိးန့ၢ်ဘၣ်န့ၣ် တနံၤ 24 နၣ်ရံၣ်လီၤ. ကျိၣ်စ့လၢအိၣ်ဒီးပှၤန့ၣ် limit, အဝဲဒၣ်ပဂံၢ်ပဘါလၢပသူအီၤန့ၣ် န့ၢ်ထဲထဲန့ၣ်ထဲထဲန့ၣ်, အဃိန့ၣ် ယဲယဂီၢ်န့ၣ်ကန့ၣ်ကလီၤ, ယဂီၢ်န့ၣ် ယဟံးန့ၢ်လၢ ခီပညီ နီၣ်ဂံၢ်တၢန့ၣ်န့ၣ် ကစၢ်ယွၤ, နီၣ်ဂံၢ်ခံန့ၣ် ယဟံၣ်ဖိဃီဖိ, ခီပဟ့ၣ်အဒိ တၢ်ဂံၢ်တၢ်ဘါလၢအိၣ်ဒီးယၤလၢကစၢ်ယွၤဟ့ၣ်လီၤယၤ, ယတၢ်ဆၢကတီၢ် ယဂံၢ်ယဘါ, ယတၢ်စုလီၢ်ခီၣ်ခိၣ် မတၤမ့ၢ်ယၤ, ဒီး တၢန့ၣ် ကစၢ်ယွၤ, ခံန့ၣ် ယဟံၣ်ဖိဃီဖိ, ဝံၤမးတၢ်ဆၢကတီၢ်လၢအိၣ်လီၤတဲာ်မ့ၢ်အိၣ်မးအီၤဒီး ကလဲၤဝဲဒၣ်လၢ ပှၤဂၤ, ဟ့ၣ်အဒိဒ်သိးလၢညါ, ယလဲၤမၤတၢ် တဲဒိလဲၤမၤတၢ်ဝံၤန့ၣ် ဟဲက့ၤတုၤ လဲၤမၤတၢ်ဒီနံၤဒီး ဟဲက့ၤတုၤလၢ မုၢ်နၤခီ 9 နၣ်ရံၣ်, လၢတဲဒိ နသကိးတဂၤအိၣ်လၢကီၢ်ဂၤတဘ့ၣ်ကိးနၤ, တဲပသ့ၣ်တၢ်ဒီးနၤ 1 နၣ်ရံၣ်တခီ, တဲတဲတဲဝံၤလၢဒီး လီၤပှံၤဒီးနမံ, လၢညါဒုးဘၣ်ဒီးကမၤသး နၤလၢခံလၢဒုး, ခီပညီကစၢ်ယွၤဒုးထံၣ်နၢ်ပၢၢ်တၢ်ရှဲလီၤ, တမ့ၢ်လၢပတအဲၣ်ပသကိးတမ့ၢ်ဘၣ်, နပဘၣ်သ့ၣ်ညါပကဲပှၤဟီၣ်ခိၣ်ဖိန့ၣ် ပ limit မး, ပတၢ်ဆၢကတီၢ်မတၤ limit ခဲလၢာ်လီၤ. အဃိန့ၣ်လၢ နကသူတၢ်ဆၢကတီၢ်လၢန့ၣ်အီၤဒ်န့ၣ်, နဆ့ၣ်နီၤကနၣ်ဝဲ ဆ့ၣ်နီၤဘူး ဖဲနမါဖီတၢ်န့ၣ် ဆ့ၣ်နီၤဖဲန့ၣ် တဲသကိးဝဲတၢ်ဒီးအီၤဒီးမတၤ, ခီ priority တခါတခါ တၢ်ရ့ဒိၣ်ဆိဟဲဖဲဖဲလဲၣ်မတၤဖဲလဲၣ်. အဃိန့ၣ် ယဲယဂီၢ်န့ၣ် ဒ်သိးသုဂီၢ်န့ၣ်ကန့ၣ်ကလီၤ ယနာ်လၢဒ်သိး ထိၣ်တြၢၤတၢ်အိၣ်မူလၢညါဒီးခဲခဲအံၤန့ၣ်, ခီပညီ နတၢ်သူကျိၣ်သူစ့န့ၣ်ကဘၣ်ဆီတလဲ, နတၢ်သူနတၢ်ဆၢကတီၢ်မတၤန့ၣ်, ဒ်သိးလၢညါန့ၣ် လၢညါတသ့ၣ်ညါဟ့ၣ်တၢ်ယဲၢ်ဘိယဘၣ်, မၤလၢစ့န့ၣ်ဘျီန့ၣ်, တၢ်ယနီၣ်မးလၢညါန့ၣ် ယပၢ်ဟ့ၣ်မးစ့မး, ဟ့ၣ်စ့ဖးဘိ နာ်က့တသီခံသီသူကၠီ သူလၢတၢ်ဘူၣ်တၢ်ဘါမတၤ, တသ့ၣ်ညါဟ့ၣ်တၢ်ယဲၢ်ဘိမတၤနီတမံၤဘၣ်, သ့ၣ်ညါလီၤဖဲ ပရိမးမးလီၤ, ပရိမးမးလီၤ, ဒုၣ်ဒါအီၣ်ဟုက့မးလီၤ, စးထီၣ်ဖဲက့ၤ ဘၣ်ဒီးစးထီၣ်ဟ့ၣ်တၢ်ဆံးအပူၤ မၤစၢၤမုၣ်ဖိၣ်ဃဲ, တဆီတဆီတဆီ. ကစၢ်ယွၤဘျုးဖှိၣ်လီၤ. လၢခံကတၢၢ်န့ၣ် အဝဲ ဆိပှၤကနၣ်တၢ်ဖိခဲအံၤမး, ဘၣ်သ့ၣ်သ့ၣ် သမူသကိး, ပုၢ်ဒ့ဖိမတၤဖိ သူၣ်ဘီၣ်သးစၢ် မတၤသ့ၣ်လၢကနၣ်တၢ်ခဲခဲအံၤ ဘၣ်သ့ၣ်သ့ၣ်ကဘၣ်လဲၤ ကလဲၤခီဖျိတၢ်ခဲခဲ ပတသ့ၣ်ညါဘၣ်. အိၣ်ဒီး တၢ်ပျံၤတၢ်ဖုးဧါ, အိၣ်တၢ်ကိၢ်တၢ်ဂီၤ တၢ်ဘၣ်ယိၣ်ဘၣ်ဘှီ ကအိၣ်လၢကသံၣ်မူၤဘှီးဧါ, ဘၣ်သ့ၣ်သ့ၣ်တနီၤန့ၣ် ကအိၣ်နီၢ်ဆိလၢကျဲကပၤ, ပတသ့ၣ်ညါဘၣ်. ဒီး ခီပညီနအဲၣ်ဒိး ဟ့ၣ်ဂံၢ်ဟ့ၣ်ဘါကလဲၣ် နအဲၣ်ဒိး ပာ်တီၢ်အဝဲဒၣ်တၢ်ကလုၢ်လၢအဝဲသ့ၣ်အိၣ်ဒ်လဲၣ်. ကျဲဒုး ယဲလၢယၤတၢ်ဟ့ၣ်ဂံၢ်ဘါဒုး ကျဲအကျဲအဂၤအိၣ်နီတဘိဘၣ်. နီၢ်ဝဲယသကိးတဂၤတဲယၤ ကျဲအဘၣ်အိၣ်နီတဘိ အိၣ်တဘိဘၣ်က့ၤလၢကစၢ်ယ့ၣ်ၡူးခရံာ်လီၤ. ဒ်ကစၢ်ယ့ၣ်ၡူးတဲဝဲလီၤ သးမ့ၢ်ကျဲ, ကျဲတဘိလၢကဒုးထူၣ်ဖျဲးနၤ, ကျဲတဘိလၢကဟ့ၣ်နၤတၢ်မူထူယိာ်, ကျဲအိၣ်ကစၢ်ယ့ၣ်ၡူးခရံာ်တဘိလီၤ. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါနၤ ဟဲက့ၤလၢကစၢ်ယ့ၣ်ၡူးခရံာ်, ဒီးတဘၣ် feel condemned တဘၣ် feel ashamed ကစၢ်ယ့ၣ်ၡူးတဲဝဲ come to me as you are, ဟဲလၢနတၢ်အိၣ်ဒ် နတၢ်အိၣ်သးဘိစၢ်လဲၣ် နကသူတၢ်မူတၢ်ဘှီး, နကအိၣ်လၢတၢ်လီၤဃံၤနကဟဲအီၤ, တဘၣ်ခိးလၢနမ့ၢ် perfect ဘၣ်နကဟဲတဂ့ၤ. ဘၣ်မနုၤအဃိလဲၣ် ယနီၣ်ဘၣ်ယတၢ်အိၣ်မူလၢညါန့ၣ် ဒ်သိးယကလဲၤလၢကစၢ်အအိၣ်န့ၣ်လီၤ, ယဘၣ်တူၢ်ဘၣ်သး ယမ့ၢ် perfect မး, ယမ့ၢ် perfect မး ယလဲၤလၢကစၢ်အအိၣ်ဘူၣ်, နမ့ၢ်ဆိကမိၣ်နမ့ၢ် perfect မးန့ၣ် နတုၤလၢကစၢ်ခီၣ်ထံးနီတဘျီ, အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါနၤ, ကဆၢထၢၣ်လဲၤလၢကစၢ် ဒ်နမ့ၢ်တၢ်အသိး, ကစၢ်အဲၣ်နၤ ကစၢ်သးအိၣ်နၤ, ဘၣ်ဒီးအဂၤတခါန့ၣ် အဲၣ်ဒိးဟ့ၣ်ဂံၢ်ဘါနၤလၢ very important, surrender yourself with the right people. ယတၢ်အိၣ်မူလၢညါန့ၣ် ခီဖျိလၢယတၢ်အိၣ်မူ end up the way it is because I surrender myself with the wrong people, you know, people who sell drugs, you know, people who do drugs, you know, and that's where I end up. အဃိန့ၣ် အဲၣ်ဒိးဟ့ၣ်ဂံၢ်ဘါနၤ surrender yourself with the right people, you know, people who love the Lord, you know, people who fear the Lord, you know, serve the Lord, and yeah, ကျဲအိၣ်ဒၣ်ဘိလီၤ ဟဲက့ၤလၢကစၢ်အအိၣ်လီၤ. မ့မ့ၢ်ယအဲၣ်ဒိးတဲထွဲတစဲးနီၤ, အဝဲဒၣ်ဝီလံ အဲၣ်ဒိးတဲဒၣ်လၢပှၤကညီကျိာ်ဒီး ခီပညီတၢတခါန့ၣ်န့ၣ် အဝဲဒၣ် အီလၢခံခါတခါန့ၣ်န့ၣ် နခိၣ်နဃၢၤ နအိၣ်လၢနခိၣ်နဃၢၤကျါန့ၣ် ကဘၣ်ဘၣ်, နခိၣ်နဃၢၤ နခိၣ်နဃၢၤန့ၣ် ပှၤကလဲၣ်တကလုာ်လဲၣ်, ပှၤအဲၣ်ယွၤ ပှၤပျံၤယွၤ မ့ၢ်ပှၤလၢကထုးကၠီၤစၢၤနၤဒီးကစၢ်ယွၤ, အဝဲန့ၣ်ခံခါတခါ လၢတၢတခါလၢယၢၤထီၣ်ဝဲဟီဒီး ခီပညီတဘၣ်တူၢ်ဘၣ်တၢ်မဲာ်ဆှး, တဘၣ်တူၢ်ဘၣ် မတၤမး နတၢ်အိၣ်သးကလဲၣ်ခဲခဲအံၤန့ၣ် ဟဲက့ၤလၢကစၢ်ယွၤအအိၣ် ကစၢ်ယွၤ, ကစၢ်ယ့ၣ်ၡူးခရံာ် ခိးကွၢ်လၢ်နၤ, ခိးတူၢ်လိာ်နၤ, ဒ်သိးအဝီလံတၢ်အုၣ်သးန့ၣ် တဘျီဃီနီၢ်ခိးဝဲ ယမ့ၢ်လဲၤ မ့ၢ်ပှၤကဆိကမိၣ်ယၤလဲၣ်, မ့ၢ်ပှၤကတဲလဲၣ်, တဘျီဃီအဝဲကွၢ်လၢပှၤကညီမး, အဃိန့ၣ် တလိၣ်ကွၢ်လၢပှၤကညီ ကွၢ်လၢကစၢ်လိၤလိၤလီၤ. နမ့ၢ်ကွၢ်လၢပှၤကညီန့ၣ် ဘၣ်သ့ၣ်အကဒုးလီၤဃံၤနၤသ့, အကတဲဟးဂီၤနၤသ့, တဘျီဃီန့ၣ် ယဲယလဲၤခီဖျိယဲန့ၣ်မး, နမ့ၢ်ကွၢ်လၢကစၢ်န့ၣ် အဝဲတဒုးလီၤ, ကလဲၣ်တဒုးလီၤဃံၤနၤတဘျီမး, နအဲၣ်နၤထီဘိလီၤ သးအိၣ်နၤထီဘိလီၤ. မ့ၢ်ပှၤထံၣ်ကမၣ်တၢ်ဒီဒိၣ်ဝဲတနီၤ ဒ်သိးဝီလံနတဲန့ၣ် ခီပညီ ယမ့ၢ်လၢပှဲၤမး ယကဟဲက့ၤ, အဝဲတၢ်ဆိကမိၣ်ကမၣ်လံ တုၤနီတဘျီန့ၣ်ဘၣ်ဒီး တုၤလၢကစၢ်ဒီး ယံာ်ထီၣ်ရ့လီၤဒီး မ့မ့ၢ်လၢတိမး, မ့ၢ်ယအဲၣ်ဒိးဟ့ၣ်ဂံၢ်ဘါလၢ အဝဲ စးထီၣ်ဆိကမိၣ်က့ၤတၢ်လၢ တၢ်လီၤထူလီၤယိာ်မးနီၤ, တၢ်လၢ eternal things, တမ့ၢ်တၢ်လၢတၢ်တကၠိတလီၢ်လၢဟီၣ်ခိၣ်ချၢဘၣ်. မ့ၢ် worldly pleasure နမၤမုာ်, ယၤနာ်က့ ယမၤမုာ်, နာ်က့န့ၣ် အဝဲ အကဆှၢနၤလၢတၢ်ဟးဂူာ်ဟးဂီၤလီၤ. အကဲလီၤတၢ်တကၠိတလီၢ်ဖိလီၤ. ဆိကမိၣ်က့ၤလၢတၢ်လၢလီၤထူလီၤယိာ် လၢကစၢ်ယ့ၣ်ၡူးခရံာ် မ့ၢ် ဒီး အဝဲဆိကမိၣ်က့ၤလၢပာ်ဖှိၣ်တၢ်လၢမူခိၣ်တခီ, ဘၣ်မနုၤဃိ ပမူဝံၤန့ၣ် အိၣ်ဒံး အဝဲ ကျဲအိၣ်ဒံးခံဘိဒီး ပကလဲၤလၢလရာ်မ့တမ့ၢ် မူခိၣ်ဘီမုၢ်ဧါ, ပာ်ဖှိၣ်ဃာ်လၢမူခိၣ်ဘီမုၢ်ပူၤ, အဝဲ စးထီၣ်ကနၣ်ကစၢ်ယွၤကလုၢ်ကထါ, အဝဲ ဒီး အဲၣ်ဒိးဟ့ၣ်ဂံၢ်ဘါစ့ၢ်ကီးလီၤလီၤဆီဆီ လၢပိာ်ခွါလၢဟံၣ်ခိၣ် အရ့ဒိၣ်မး တၢ်လၢ နကဲပိာ်ခွါလၢ အဝဲနဟံၣ်ပူၤဃီပူၤ န relationship ပူၤ နမ့ၢ်တ stable ဘၣ်န့ၣ် the whole family will fall. အဃိန့ၣ် ပိာ်ခွါန့ၣ် ကဘၣ်ဆူၣ်လၢနီၢ်သး ကဘၣ်ဆူၣ်လၢ အဝဲ ဘၣ် stay firm မ့ၢ်နီၤ, မ့ၢ် ဒီးဆူၣ်လၢတၢ်နာ်ဒီး အဝဲနာ်က့န့ၣ် စးထီၣ်ကနၣ်လီၤ. ဒ်သိးကစၢ်ယွၤကလုၢ်ကထါန့ၣ် တဲဝဲဒၣ်လၢ တၢ်နာ်န့ၣ် ဟဲခီဖျိသးလၢတၢ်နၢ်ဟူလီၤ. ယသ့ၣ်ညါပှၤဖးလံာ်တပီမုၢ်အါလၢ ယကစၢ်နာ်က့ လၢခီၣ်ထံးန့ၣ် ယတဖးဘၣ် ကစၢ်ယွၤကလုၢ်ကထါန့ၣ် ယကနၣ်ဆိလီၤ. ကနၣ်ကနၣ်လီၤဒီး ဝံၤမး ယစးထီၣ်ဖးက့ၤ ယအဲၣ်ဒိး အဝဲဃုသ့ၣ်ညါအါထီၣ်က့ၤယဲန့ၣ်ဧါ. အဃိန့ၣ် စးထီၣ်ကနၣ်လီၤ. လၢ YouTube ပူၤ တၢ်ဒိၣ်သရၣ်သိၣ်လိတၢ်မ့ၢ်ဂ့ၤ, ဒီးခဲကနံၣ် Karen Audio Bible နကနၣ် free လီၤ. မ့ၢ်တၢ်ဘျုးလီၤ. အဃိဒီး ကစၢ်ယွၤမၤတၢ်လၢပတၢ်အိၣ်မူပူၤ မ့ၢ်န့ၣ်န့ၣ် ကစၢ်ယွၤမၤတၢ်လၢနတၢ်အိၣ်မူပူၤန့ၣ်လီၤ. ကစၢ်ယွၤအစုတဖုၣ်နီတဘျီဘၣ်. နအိၣ်လၢတၢ်လီၢ်ဖဲလဲၣ် တၢ်ခံးယိာ်ပူၤထဲထဲလဲၣ်, ပအဲၣ်ဒိးဒုးသ့ၣ်ညါလၢကစၢ်ယွၤအိၣ်ဘူးဒီးနၤလီၤ. ကစၢ်ယွၤကလုၢ်ကထါန့ၣ် ကစၢ်ယွၤအိၣ်ဘူးဒီးနၤလီၤ. အိၣ်လၢလၢနကဘၣ်ကိးထီၣ် နကဘၣ်ဟဲက့ၤဃုက့ၤအီၤ ဟဲက့ၤဒၣ်အံၤလၢ where you belong တၢ်လၢနဘၣ်ထွဲနီၢ်ကီၢ်ကီၢ်န့ၣ် နဘၣ်ဟဲက့ၤဒၣ်အံၤလၢကစၢ်ယွၤအခီၣ်ထံးန့ၣ်. အဃိန့ၣ် တနံၤညါအံၤ တၢ်ဆၢကတီၢ်လၢာ်လံအဃိန့ၣ် ပကပာ်ပတုာ်ဆိပာ်စၢၤဖဲအံၤ မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သုပှၤဒိကနၣ်တၢ်ဖိကိးဂၤဒဲး. အၤမ့ၣ်.